ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်, တနံၤညါအံၤ ယကဟဲတဲလီၤတၢ်ကစီၣ်ကဒီးတဘျီကဒီးနီၤ, ဘၣ်ဆၣ်သနာ်က့အဆိ ယဘၣ်စံးဘျုးဆိ ပှၤလၢအဟ့ၣ်ယၤဆံးကၤတဘ့ၣ်အံၤနီၤ, ဒ့ခွါထိနံၣ် ဒီးအ Facebook လၢအဂၤတခါန့ၣ် လီၤဘၣ်ယၤသူတၢ် အဲးဘြၣ် online နီၤ, ပှၤလၢသ့ၣ်ညါဝဲဒၣ်ကအိၣ်တနီၤ, အဝဲဒၣ် present ယၤဆံးကၤတဘ့ၣ် ပှၤလၢလၢဖိယကွၢ်ဂ့ၤမး မ့ၢ်ဃံးတစဲးနာ်က့ ယကၤ ယအဲၣ်အီၤဂ့ၤမးဆံးကၤတဘ့ၣ်နီၤ, ယတီၤပာ်လၢယကဟဲဖးလီၤတၢ်ကစီၣ်တနံၤညါ ယကဘၣ်ကၤထီၣ်လီၤတံၢ်, ယဆှၢအီၤပီၣ်သူထီၣ်လီၤ, မ့ၢ်တသူထီၣ်ကဂ့ၤနီၢ်ဆိဒံးဘၣ်, ကၠီၣ်နီၢ်ဆိကယီကယီဒံးနီၤ, ခီဖျိလၢကွၢ်ဂ့ၤအဃိသတးလီၤနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. တနံၤညါယကဟဲတဲလီၤတၢ်ကစီၣ်ဘၣ်ဃးဒီးအဝဲ အမဲရကၤလဲၤစုးလီၤကျိဖးဒိၣ်လၢ Syria ကီၢ်တစဲးဖိ, တၢ်ဂ့ၢ်တၢ်ကျိၤဝဲန့ၣ် အခီၣ်ထံးခီၣ်ဘိန့ၣ် အဟဲသးလၢတဲဝဲဒၣ်လၢ Syria အကီၢ်န့ၣ်မ့ၢ်နီၤ, မ့ၢ် Syria ပဒိၣ်ဧါ မ့တမ့ၢ်ဘၣ်ဃီ မ့ၢ်ပှၤကလုာ်ဖဲလဲၣ်တဒူၣ်လဲၣ်သ့ၣ်ညါဘၣ် တဲဝဲဒၣ် ခးလီၤဝဲဒၣ်ကျိလၢအအိၣ်ဒီးအစုၣ်ပျၢ်လၢအအၢသီသ့ၣ်တဖၣ်န့ၣ် ယိၤကိးဒၣ်လၢ อาวุธเคมี ခးလီၤဝဲဒၣ်လၢပှၤဒူဖိသဝီဖိအကျါန့ၣ် တဲဝဲဒၣ် တၢ်လၢ อาวุธเคมี န့ၣ် ကျိလၢအစုၣ်အၢသ့ၣ်တဖၣ်န့ၣ် လၢ Syria အကီၢ်န့ၣ် ပထံၣ်လၢဘၣ်တၢ်သူဝဲအဘျီသ့ၣ်တဖၣ်အဘျီလီၤ. လၢအပူၤကွံာ်န့ၣ် ပထံၣ်ဘၣ်လၢသူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ပှၤဖိဒံဖိသၣ်သ့ၣ်တဖၣ်န့ၣ် ပကွၢ်လီၤသးကညီၤဒိၣ်မးနီၤ, ကသါဝဲဒၣ်တပှဲၤဘၣ်, ခိၣ်ကဘှဲထီၣ်ခါကဘှဲထီၣ်ဒီး ဂဲၤဂဲၤသံကွံာ်ဝဲဒၣ်ကန့ၣ် ပကွၢ်န့ၣ်လီၤဘၣ်ယိၣ်သးအုးဒိၣ်မးလီၤ. ဘၣ်ဃးဒီးကျိချံမျိာ်သၣ်လၢအစုၣ်အၢစုၣ်သီဒ်န့ၣ်သ့ၣ်တဖၣ်န့ၣ် အဃိသတးဒီးန့ၣ် အမဲရကၤနၢ်ဟူထီၣ်တၢ်ကစီၣ်အဝဲန့ၣ်ဘျီန့ၣ် တဲဝဲဒၣ် တၢ်ကစီၣ်န့ၣ် တဟူထီၣ်သါလီၤနီတမံၤဘၣ် တဲဝဲဒၣ် ပှၤကွဲးတၢ်ကစီၣ်န့ၣ် ပှၤကဖးကွၢ်တၢ်မိၢ်မိၢ်နီၢ်နီၢ်ထံထွံၣ်တဆၢမီၤလဲၤလိာ်ဒီးတၢ်ဒီး မ့ၢ်မတၤအီၣ်ထွံၣ်ဝံၣ်တဂၤလဲၣ်နၤ တၢ်အံၤဟံၣ်ကပၤပှၤထွံၣ်အီၣ်တဘျုးဒုညါ တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ တဲဝဲဒၣ်မ့ၢ်တၢ်လၢပှၤအါဂၤတပာ်သးဘၣ် တဲဝဲဒၣ်လၢတၢ်ဒုးတဘျီအံၤ အမဲရကၤပာ်ဖှိၣ်သးဒီးအဲကလံးဒီး ဖြၣ်စ့ၣ် ခးလီၤဝဲ Tomahawk ဆူ Syria အတၢ်ပာ်ဖှိၣ်ကျိချံမျိာ်သၣ်အလီၢ် တဲဝဲဒၣ် အဖျၢၣ်လၢအကယၤ တဲဝဲဒၣ် Syria ဒီးကီၢ်လၢအအိၣ်ဃူအီၤတဖၣ် ဟဲထီၣ်ကတိၤလီၤတၢ်တထံၣ်ဃီ ဒ်အမ့ၢ် Russia တဲဝဲဒၣ် စံးဝဲဒၣ်လၢ တဲဝဲဒၣ် အခးပိၢ်ဖးဝဲအမဲရကၤအ Tomahawk လၢတၢ်ဖးဖီန့ၣ် အဖျၢၣ် 70 ဃၣ်ဃၣ်ညါ တဲဝဲဒၣ် မ့မ့ၢ်လၢ UN တခီန့ၣ် တဲဝဲဒၣ်စံးဝဲဒၣ်လၢတၢ်ဒုး ကတၢထီၣ်လၢဘ့ၣ်လးလံ ယိၤကိးဝဲဒၣ်လၢ สงครามเย็น สงครามเย็น တၢ်အဃိသတးဒီးန့ၣ်ဒီး ယဟဲကျိးထံန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ဒုးကတၢထီၣ်လၢဘ့ၣ်လးလီၤ. ပမ့ၢ် translate လိၤလိၤန့ၣ် ဘၣ်ဒီးပသးလၢ အခီပညီတအိၣ်ဘၣ်န့ၣ်မး အခီပညီသုကနၣ်တသ့ဘၣ်. မ့ၢ် translate လိၤလိၤန့ၣ် สงครามเย็น အခီပညီတၢ်ဒုးလၢအချံၣ် ပှၤကညီကျိာ်တသူဒ်န့ၣ်ဘၣ်န့ၣ်နီၤ အခီပညီတၢ်ဒုးလၢဘ့ၣ်လး အခီပညီလၢဘ့ၣ်လးဒီးပှၤ စးထီၣ်ကတၢလံ ကတၢထီၣ်လံ တဲဝဲဒၣ် UN န့ၣ် တဲဝဲဒၣ် တခီန့ၣ် စံးဝဲဒၣ်တၢ်ဒုးကတၢထီၣ်လၢဘ့ၣ်လးလံ တဲဝဲဒၣ် မ်ကီးကပၤကဝံသးစူၤလိာ်အသးသကိး တဲဝဲဒၣ် ဝံသးစူၤလိာ်သးသကိးသကိးနီၤ တဲဝဲဒၣ် ဘၣ်ယိၣ်ဝဲဒၣ်လၢပှၤ Syria ဖိတဖၣ် တဲဝဲဒၣ် ကဘၣ်နးဘၣ်ဖှီၣ်နးန့ၢ်ဒံးအလီၢ် တဲဝဲဒၣ် ဒီးမၢစ့ၢ်ကီးဝဲဒၣ်လၢ UN ပှၤဃိထံတၢ်သ့ၣ်တဖၣ်န့ၣ် ကဃုသ့ၣ်ညါက့ၤဝဲဒၣ် ပှၤလၢအသူ တၢ်စုကဝဲၤလၢအအၢလၢဝ့ၢ်ဒူမါ န့ၣ် တဲဒၣ်မ့ၢ်တဖုလဲၣ် မ့ၢ်ဖဲလဲၣ်တဖုလဲၣ်နီၤ. မ့မ့ၢ်လၢ Iran တခီန့ၣ် စံးဝဲဒၣ်လၢအမဲရကၤကဘၣ်တူၢ်တၢ်လၢအမၤဝဲခဲအံၤ အခီပညီန့ၣ် ကဘၣ်တူၢ်ဝဲဒၣ်ခဲလၢာ်ခဲဆ့လီၤ. လၢအမၤတၢ်ခဲအံၤန့ၣ် မ့မ့ၢ်လၢ NATO လၢ NATO တကပၤနီၤ NATO ဒီး Germany ဒီး EU န့ၣ် တဲဒၣ်ဆီၣ်ထွဲအမဲရကၤ ဒီးစံးဝဲဒၣ်လၢ အမဲရကၤအတၢ်ခးလီၤကျိဖးဒိၣ်တဘျီညါအံၤန့ၣ် မ့ၢ်တၢ်လၢအဘၣ်ဘျိးဘၣ်ဒါလံန့ၣ်လီၤ တဲဝဲဒၣ်. အဝဲအံၤန့ၣ် ဒီပုၢ်ဒီဝဲၢ်သ့ၣ် တၢ်ဒုးလၢ Syria တၢ်ဒုးန့ၣ် ကဲထီၣ်တ့ၢ်လံသးဖးယံၤဖးထီလံ. ဒီး Syria န့ၣ် မ့ၢ်ကီၢ်လၢအဆံးကီးတဘ့ၣ် ဒီးမ့ၢ်ကီၢ်တဘ့ၣ်စ့ၢ်ကီးလၢပကတဲတ့ၢ်မးလၢတၢ်ဖှီၣ်တၢ်ဆံးတၢ်မုာ်တၢ်ဒွဲတအိၣ်နီတဘျီဘၣ်. ဒီးသုဒီပုၢ်ဒီဝဲၢ်တနီၤနီၤန့ၣ် ကသ့ၣ်ညါဝဲဒၣ်အါန့ၢ်ယၤဒံး ဘၣ်ဃးဒီးတၢ်ဒုးတၢ်ယၤလၢအကဲထီၣ်သးဖဲန့ၣ်န့ၣ်. အဃိသတးဒီးဖဲန့ၣ်န့ၣ် အိၣ်စ့ၢ်ကီးဒီးပှၤကလုာ်ဒူၣ်သ့ၣ်တဖၣ်န့ၣ် ဒီဒူၣ်ဒီထၢညါ ဒ်သိးဒီးပှၤ Kurd သ့ၣ်တဖၣ်န့ၣ် Kurdistan ဒီးပထံၣ်ဘၣ်လၢ Kurd တနီၤနီၤန့ၣ် လၢညါအပူၤကွံာ်အဝဲဒၣ် အဟဲဟးလၢကညီကျါတဘျီစ့ၢ်ကီး အဟဲပိာ်ဝဲဒၣ် တၢ်ကရၢကရိတခါလၢပကိးလၢ Free Burma Ranger အဝဲဟဲပိာ်ဝဲဒၣ်တၢ်ကရၢကရိတခါန့ၣ်အခံ တဘျီစ့ၢ်ကီး ပှၤ Kurd န့ၣ် အဝဲဒၣ်ဟဲကွၢ်ဝဲဒၣ်ပှၤကူပှၤကညီသ့ၣ်တဖၣ်တၢ်အိၣ်သး ပှၤသုးဖိသံၣ်ဖိသ့ၣ်တဖၣ်တၢ်အိၣ်သးတဆံးတက့ၢ်. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢ Free Burma Ranger န့ၣ် အဝဲဒၣ်ကွဲစ့ၢ်ကီးဝဲဒၣ်ပှၤကညီဖိ တနီၤစ့ၢ်ကီးလၢ လဲၤဂုာ်ဝဲဒၣ်စ့ၢ်ကီးလၢ Syria အတၢ်ဒုးမ့ၢ်နီၤ. ဖဲန့ၣ်အခါန့ၣ်ဒီး အဝဲဒၣ်လဲၤဝဲဒၣ်လၢပှၤ Kurd သ့ၣ်တဖၣ်အကျါစ့ၢ်ကီး ဒီးသ့ၣ်ညါဝဲဒၣ်စ့ၢ်ကီးလၢ Kurd သ့ၣ်တဖၣ်န့ၣ် အဝဲဒၣ်ဒုးတြီဆၢဝဲဒၣ် Syria အပဒိၣ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤ လၢပထံပကီၢ်ပူၤန့ၣ် တၢ်ဒုးတၢ်ယၤန့ၣ် ပမ့ၢ်တဲလၢအဆူၣ် ပမ့ၢ်တဲလၢအဒိၣ် ပမ့ၢ်တဲလၢအလီၤပျံၤလီၤဖုး ဘၣ်ဆၣ်သနာ်က့ဒီး ပမ့ၢ်ဘၣ်ထိၣ်သတြီၤဒီးတၢ်ဒုးလၢစံရ့တကပၤန့ၣ် မ့ၢ်တၢ်ဒုးလၢအဖးဒိၣ်ဒိၣ်မးန့ၣ်လီၤ. အဃိသတးဒီး တၢ်လဲၤခးလီၤဝဲဒၣ်စံရ့အကီၢ်တဘျီညါအံၤန့ၣ် လၢကျိချံပကိးလၢ Tomahawk အဖျၢၣ်လၢအကယၤသ့ၣ်တဖၣ်န့ၣ် တဲဝဲဒၣ် မ့ၢ်ပှၤလၢလဲၤခးလီၤန့ၣ် မ့ၢ်ဝဲဒၣ်ခီဖျိလၢစံရ့အပဒိၣ်သ့ၣ်တဖၣ်သူဝဲဒၣ်တၢ်စုကဝဲၤ လၢအအိၣ်ဒီးအစုၣ်လၢအအၢသ့ၣ်တဖၣ် ဒီးပှၤသဝီဖိန့ၣ်လီၤ. အဃိသတးဒီးန့ၣ် ဒီပုၢ်ဝဲၢ်သ့ၣ် ကျိချံသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤလၢပှၤကလုာ်ပှၤကညီအကျါတဘျီဘျီ လၢကလုာ်ဒူၣ်အကျါ ပယီၤသူဝဲဒၣ်စ့ၢ်ကီး လၢပနၢ်ဟူဘၣ်လၢညါ တၢ်ဒုးလၢဖဲလဲၣ် မဲၢ်သဝီတၢ်ဒုးဧါ မ့ၢ်မိၢ်ဖိက့ၣ်ဧါ မတၤဒ်လဲၣ်တဘျီဘျီန့ၣ် ပနၢ်ဟူစ့ၢ်ကီး လၢပယီၤန့ၣ်သူစ့ၢ်ကီးဝဲဒၣ် တၢ်စုကဝဲၤလၢအအၢဒ်အံၤ အခီပညီန့ၣ်ဒီး နနၢဘၣ်ဒီး နဘၣ်သးဘူးအီၤနကိးတကဲဘၣ်. အဃိဒီးနုာ်လီၤနမဲာ်ချံပူၤဒီး နမၤတပ့ၢ်ဘၣ်. အဃိသတးဒီးအဝဲန့ၣ် မ့ၢ်တၢ်စုကဝဲၤလၢအအၢအသီ လၢဟီၣ်ခိၣ်ဒီဖျၢၣ်န့ၣ် ပှၤတြီဆၢဝဲဒၣ်လၢတဘၣ်သူအီၣ်ဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်တၢ်သူအီၣ်ဟုၣ်ဝဲဒၣ်ဒံး ဒ်ပယီၤသူဒီးပှၤကညီဒီးကလုာ်ဒူၣ်သ့ၣ်တဖၣ် ဒီးဒ်သိးဒီးစံရ့သူဝဲဒၣ်စ့ၢ်ကီး ဒီးအပှၤကလုာ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်ဒုးတခါလၢအလီၤဆိကမိၣ်ဒီးအလီၤလူၤပိာ်ထွဲ ခါဆူညါစ့ၢ်ကီး ပဘၣ်ခိးကွၢ်ဒံး အမဲရကၤန့ၣ် ဒုးတၢ်ဝံၤလံ ခဲခါအံၤန့ၣ် လဲၤခးလီၤဝဲဒၣ်ဝံၤလံ. ခဲခါအံၤဃီန့ၣ် အမဲရကၤန့ၣ် အတၢ်တိာ်ပာ်အိၣ်လၢအဝဲဒၣ်ကပာ်လီၤက့ၤဝဲဒၣ်သုး လၢအတမ့ၢ်အမဲရကၤသုးဘၣ် လၢစံရ့အတၢ်ပၢပူၤ အခီပညီန့ၣ် ခဲခါန့ၣ် ဘၣ်ဖဲအဃုထၢဝဲဒၣ် ထံကီၢ်လၢ Arab အထံကီၢ်လၢအမုာ်လိာ်သးဒီးအီၤသ့ၣ်တဖၣ် ဒ်သိးဒီး Saudi Arabia သ့ၣ်တဖၣ်န့ၣ် ဘၣ်တဘၣ်တဲဝဲဒၣ်ကဃ့ကညးဝဲဒၣ် Saudi Arabia ဒီးမ့တမ့ၢ်ဘၣ်ဃီန့ၣ် สหรัฐอาหรับเอมิเรตส์ အထံအကီၢ်သ့ၣ်တဖၣ်န့ၣ် လၢကလဲၤပာ်လီၤက့ၤအသုးမုၢ်သံၣ်ဘိ လၢအမဲရကၤအသုးအလီၢ်န့ၣ်လီၤ. ဘၣ်မတၤဒ်လဲၣ်န့ၣ် အမဲရကၤသုးန့ၣ် ဘၣ်တၢ်ထုးထီၣ်ကွံာ်ဝဲဒၣ်လံ. ဘၣ်ဆၣ်သနာ်က့ဒီးတဘျီဘျီ ဖဲတၢ်တဘၣ်ဘျီးတၢ်တဘၣ်ဒါဘၣ်မ့ၢ်ကဲထီၣ်သးဒီး အမဲရကၤသနာ်က့ လဲၤခးလီၤဝဲဒၣ်ကျိဖးဒိၣ်တဘျီတဘျီန့ၣ်လီၤ. အဃိသတးဒီး တၢ်ဒုးဘျီဝဲန့ၣ် ဖဲဒ်ယဖးဖျါထီၣ်မုၢ်ကီၢ်န့ၣ် တဲဝဲဒၣ် စံရ့အကီၢ်ခိၣ် ဟဲထီၣ်ကတိၤလီၤတၢ်တပျၢ်ဃီ သမၢတပျၢ်ဃီလီၤ တဲဝဲဒၣ်. အဃိသတးဒီး ယနီၣ်ဘၣ်က့ၤလၢညါ ယဖးလီၤတၢ်ကစီၣ်လၢညါ ဖဲပယီၤလဲၤခးသုးက့ယဲၢ် ဖဲန့ၣ်ခါန့ၣ် ပခိၣ်ပနၢ်သ့ၣ်တဖၣ်န့ၣ် ဟဲတဲလီၤတၢ်စဲၤခံခံနွံညါ အဃိသတးဒီး တၢ်တဘျီညါ တၢ်တဘျီန့ၣ်ဒီး ယသးဒ်တအဲၣ်မုာ်ဘၣ် ဘၣ်ဆၣ်သနာ်က့ဒီး ပမၤတဘၣ်ဘၣ်. အဝဲန့ၣ်အိၣ်လၢပခိၣ်ပနၢ်သ့ၣ်တဖၣ်န့ၣ် အတၢ်ပဲာ်ထံနီၤဖးလီၤ. ဘၣ်ဆၣ်သနာ်က့ဒီး လၢစံရ့ကီၢ်အံၤန့ၣ် တထံၣ်ဃီလီၤ တဲဝဲဒၣ် ဟဲထီၣ်ကတိၤလီၤတၢ်တထံၣ်ဃီလီၤ. အဃိသတးဒီးအဝဲအံၤန့ၣ် တၢ်လၢတၢ်ကဲထီၣ်ကီၢ်ခိၣ်ကီၢ်နၢ်န့ၣ် ကဘၣ်ချုးဆၢချုးကတီၢ် တထံၣ်ဃီ အဝဲန့ၣ်မ့ၢ်တၢ်လၢအဂ့ၤန့ၣ်လီၤ. အဃိသတးဒီးတနံၤညါအံၤန့ၣ် စံရ့အတၢ်ဂ့ၢ်တၢ်ကျိၤဖုၣ်ဖုၣ်ကိာ်ဖိ ယကကတိၤပာ်စၢၤပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.